လၢဂ့ၤကိးဂၤဒဲး ဒီပုၢ်ဝဲၢ်လၢကီၢ်မုၢ်နုာ်သ့ၣ်တဖၣ် ဒီးနံၤလၢအဂ့ၤကိးဂၤဒဲး စံးဒီပုၢ်ဝဲၢ်လၢကီၢ်မုၢ်ထီၣ်သ့ၣ်တဖၣ်နီၤ. ဒီးတနံၤညါအံၤန့ၣ် မ့ၢ်ဝဲဒၣ်လါ September 5 သီနီၤ 2020 ဒီးမ့ၢ်ဝဲဒၣ် Saturday မ့ၢ်နီၤ မုၢ်ဘူၣ်မ့ၢ်နီၤ. ဒီးခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ. ဒီးအဝဲန့ၣ် တၢ်ကစီၣ်လၢယကပာ်ဖျါထီၣ်န့ၢ်သုခဲအံၤန့ၣ်နီၤ မ့ၢ်ဝဲဒၣ်ပှၤထူပီလူနီၤ ပှၤကိးဒ်လဲၣ် ဘီမ့ၢ်ဧါ, အဝဲန့ၣ်ဖျၢၣ်ထူ ပှၤညီကိးလၢဖျၢၣ်ထူနီၤ, ပှၤလၢယအိၣ်တက့ၢ်န့ၣ် ကိးဒ်လဲၣ် ဘီလူ ဒီးအဝဲန့ၣ် အမဲရကၤဒ်န့ၣ် လီၤဆီန့ၢ်ဘၣ်နီၤ, ပကိးဝဲဒၣ်လၢ ပအိၣ်လၢကီၢ်ပယီၤန့ၣ် ပကိးလၢ football လီၤမ့ၢ်ဧါနီၤ, ဘၣ်ဆၣ်ဒီးအမဲရကၤန့ၣ် ကိးဝဲဒၣ်လၢ soccer မ့ၢ်နီၤ, soccer နီၤ. ဒီးအဝဲန့ၣ် football န့ၣ် အကဲဝဲဒၣ် အဝဲသ့ၣ်အဖျၢၣ်ထူတခါလၢအဂဲၤလိာ်ကွဲဝဲလၢအခိၣ်စူၤခံစူၤယဲၢ်တခါနီၤ. အဃိသတးန့ၣ် ကီၢ်ပှၤအမဲရကၤဖိသ့ၣ်တဖၣ်န့ၣ် အါတက့ၢ်အမၤခိၣ်လီၤလးတၢ်ဆူၣ်မးနီၤ. football နီၤ ဖျၢၣ်လၢနထူလၢနခီၣ်နီၤ football န့ၣ် အဘၣ်လံဒီး အဝဲသ့ၣ်ကိးလၢ soccer နီၤ. အဃိသတးန့ၣ် ပှၤလၢအဝဲန့ၣ် သးစဲဝဲဒၣ်ပှၤထူ အဝဲန့ၣ် ball မ့ၢ်နီၤ, မံၤဟူသၣ်ဖျါသ့ၣ်အိၣ်ပှဲၤဂၤလဲၣ်နီၤ, ညီနုၢ်ယနၢ်ဟူပှၤသးစၢ်သ့ၣ်မ့ၢ်ဂ့ၤနီၤ, ပှၤပိာ်ခွါတမ့ၢ်ထဲသးစၢ်ဘၣ်နီၤ, ပိာ်ခွါသ့ၣ်တဖၣ်မ့ၢ်ဂ့ၤနီၤ, Messi Messi နီၤ, အဝဲန့ၣ် ပှၤထူဘီမံၤဟူသၣ်ဖျါလၢအဝဲန့ၣ် Spain နီၤ, အဂ့ၢ်န့ၣ် အဝဲသ့ၣ်တဲထီဘိနီၤ, ဒီးမဟါကၢၢ်န့ၣ် ယတၢ်ဆိကမိၣ်န့ၣ်ကမၣ်ဘၣ်န့ၣ် အဝဲတၢ်ကစီၣ်ဃုထီၣ်သးလီဝဲဒၣ်လၢအဝဲန့ၣ် Messi နီၤ, လၢအမံၤမ့ၢ်ဝဲဒၣ် Lionel နီၤ, Lionel Messi နီၤ, အဝဲအမံၤ အဝဲန့ၣ်အထီန့ၣ် Lionel Messi ဘၣ်ဆၣ်ဒီးညီနုၢ်န့ၣ် ပှၤကိးလၢ Messi လီၤနီၤ, လၢအဝဲ ကဟးထီၣ်ဝဲဒၣ်လၢအဝဲန့ၣ် အ club မ့ၢ်နီၤ, club န့ၣ် အကဲဝဲဒၣ်အကရၢမ့ၢ်ဧါနီၤ, ပှၤထူဘီအကရၢမ့ၢ်ဧါနီၤ, ဒီးတၢ်လၢပှၤထူဘီသ့ၣ်မ့ၢ်ဂ့ၤနီၤ, ပှၤမံၤဟူသၣ်ဖျါဒ်အံၤသ့ၣ်တဖၣ်နီၤ, ပှၤထူဘီမ့ၢ်ဂ့ၤနီၤ, ပှၤဂဲၤ basketball မံၤဟူသၣ်ဖျါမ့ၢ်ဂ့ၤ, ဒီးပှၤဒိတၢ်ဂီၤမူသ့ၣ်မ့ၢ်ဂ့ၤဒၣ်လဲာ်နီၤ, အဝဲသ့ၣ်တဖၣ်န့ၣ်နီၤ ပှၤမ့ၢ်မၤတၢ်လၢ company နီၤ တခါတခါနီၤ, ဒ်သိးမ့မ့ၢ်ဒၣ်လၢပှၤထူဘီန့ၣ် အဝဲသ့ၣ်မၤမၤလၢ club မ့ၢ်နီၤ, အသ့တခါတခါန့ၣ်နီၤ, အဝဲသ့ၣ်ဘၣ် sign ဝဲဒၣ် contract မ့ၢ်ဧါနီၤ, contract ဒီး contract ဝဲန့ၣ် အိၣ်ဒီးတၢ်သိၣ်တၢ်သီတၢ်ဘျၢနီၤ, ဒ်သိးပှဲၤနံၣ်ပှဲၤနံၣ်လဲၣ် လီၤဂာ်ဝဲဒၣ် ဒ်သိးပှၤပှ့ၤန့ၢ်အဝဲသ့ၣ်လီၤမ့ၢ်နီၤ, ဒီးအဝဲန့ၣ် အနံၣ်မ့ၢ်တပှဲၤဘၣ်န့ၣ် ဟးထီၣ်တသ့ဘၣ်မ့ၢ်နီၤ, ဒ်န့ၣ်သ့ၣ်တဖၣ်အိၣ်မ့ၢ်နီၤ, yes, Messi is the best player နီၤ, ဒီး အဝဲန့ၣ် Messi န့ၣ် အကဲဝဲဒၣ်ပှၤ Argentina အဝဲန့ၣ် footballer မ့ၢ်နီၤ, Argentina ပှၤထူဘီမံၤဟူသၣ်ဖျါမ့ၢ်နီၤ, ဒီး အတဲဝဲဒၣ်နီၤ, တၢ်ကစီၣ်လၢမဟါကၢၢ်တနံၤပာ်ဖျါထီၣ်ဝဲဒၣ်လၢ တဲဝဲဒၣ် အဝဲတအဲၣ်ဒိး တဲအါတၢ် တအဲၣ်ဒိး ပတဲတၢ်လဲၣ် ကွၢ်ဆၢၣ်မဲာ်ဝဲဒၣ်ဒီးအဝဲန့ၣ် အ club အ contract ဘၣ်မ့ၢ်နီၤ, အ contract ဘၣ်အဃိန့ၣ်နီၤ တဲဆၢတဲာ်ဝဲဒၣ်လၢ တဟးထီၣ်ဝဲလၢၤဘၣ်မ့ၢ်နီၤ, ဒီး Messi န့ၣ်နီၤ အဝဲသးနံၣ်အိၣ်ဝဲဒၣ်33 နံၣ်နီၤ, ဒီးအဝဲမ့ၢ်ဝဲဒၣ် Argentina ဖိမ့ၢ်နီၤ, ယသကိးမုၣ် Argentina အိၣ်တဂၤက့ၢ် အဒီမါဝၤနီၤ, အဝၤန့ၣ် သိၣ်လိဝဲဒၣ် Spanish အကျိာ်လၢအဝဲန့ၣ် university ဖဲအံၤဒီးအမါန့ၣ် ဃဲၤဃဲၤအဝဲန့ၣ် Argentina မုၣ်မ့ၢ်နီၤ, ဒီး အဝဲန့ၣ် Messi နီၤ, Messi ကဲဝဲဒၣ်ပှၤ Argentina ဖိတဂၤနီၤ, Argentina န့ၣ်မ့ၢ်ဝဲဒၣ်ထံကီၢ်တဘ့ၣ်လၢအအိၣ်ဝဲဒၣ်လၢ အမဲရကၤ အမဲရကၤကီၢ်မိၢ်ပှၢ် ကလံၤထံးကီၢ်မိၢ်ပှၢ်အမဲရကၤနီၤ, အထီတလၢသးဖဲနီၤ, ကလံၤထံးကီၢ်မိၢ်ပှၢ်အမဲရကၤ ဒ်သိး အဝဲန့ၣ် United States န့ၣ် အိၣ်ဝဲဒၣ် United States သ့ၣ် Canada သ့ၣ်န့ၣ် အိၣ်ဝဲဒၣ်လၢ ကလံၤစိးကီၢ်မိၢ်ပှၢ်အမဲရကၤ, ကီၢ်မိၢ်ပှၢ်အမဲရကၤန့ၣ် အိၣ်ဝဲဒၣ်ခံဘ့ၣ်မ့ၢ်နီၤ, လၢအတၢ်လၢအမ့ၢ်ဝဲဒၣ် အဝဲန့ၣ် တၢ်န့ၣ်လၢအဖီလာ်နီၤ, လၢအမ့ၢ်ဝဲဒၣ်ကလံၤထံးဒီးအဝဲန့ၣ် မြောက်နီၤ North လၢအမ့ၢ်ဝဲဒၣ်ကလံၤစိးမ့ၢ်နီၤ, အဃိသတးန့ၣ် Messi အိၣ်ဝဲဒၣ်အဝဲန့ၣ် Argentina အီၤဒ်န့ၣ်နီၤ အိၣ်ဝဲဒၣ်လၢကလံၤထံးက့မ့ၢ်နီၤ, ဒီးအဝဲဂဲၤလိာ်ကွဲဒၣ်လၢ Barcelona အဝဲန့ၣ်အသ့မ့ၢ်နီၤ, Barcelona အဝဲန့ၣ် ဖျၢၣ်ထူအဝဲန့ၣ်ကရၢမ့ၢ်နီၤ, ဒီးအတဲဝဲဒၣ်နီၤ အဝဲအ contract န့ၣ်မ့ၢ်နီၤ, contract န့ၣ် လံာ်အၢၣ်လီၤလၢအဝဲ sign လီၤဝဲလၢ ကဂဲၤလိာ်ကွဲဒၣ်လၢ ကဂဲၤလိာ်ကွဲစၢၤဝဲဒၣ် ဒ်သိးလၢ ကရၢတခါန့ၣ်နီၤ ကလၢာ်ဝဲဒၣ်နီၤ 2020 2021 season နီၤ 2021 အပူၤန့ၣ် ကလၢာ်မ့ၢ်နီၤ, ဒီး အတဲဝဲဒၣ်မ့ၢ်နီၤ တဲဝဲဒၣ်လၢ အဝဲကအိၣ်ဝဲဒၣ်လၢ Barcelona န့ၣ် အိၣ်ဝဲဒၣ်လၢ Spain မ့ၢ်ဧါနီၤ, အဝဲကဲပှၤ Argentina ဖိလဲၤထူဘီလိၤလၢ Spain မ့ၢ်နီၤ, အတဲဝဲဒၣ်လၢကလဲၤ ယတဲလၢအဝဲန့ၣ် လဲၤထူဘီလၢ Spain သ့မ့ၢ်နီၤ, ဒီးတဲဝဲဒၣ်လၢအကစဲးထူဒံးဘီဆူမဲာ်ညါတနံၤမ့ၢ်နီၤ, ဒီးတဲဝဲဒၣ်တမ့ၢ်ဝဲဒၣ်ထဲလီၤလၢအတအဲၣ်ဒိး ပတဲတၢ်လဲၣ် တဲအါတၢ်ဒီးအဝဲန့ၣ် better မ့ၢ်နီၤ, better န့ၣ် ဒ်သိးကွၢ်ဆၢၣ်မဲာ်ဒီးပတဲတၢ်လဲၣ် တၢ်ဘၣ်ဂံာ်ဂူာ်နီၤ လၢအဝဲန့ၣ် contract အဃိဘၣ်မ့ၢ်နီၤ, တဲဝဲဒၣ်နီၤ အဝဲန့ၣ်မ့ၢ်စ့ၢ်ကီးဝဲဒၣ်လၢ အတဲဝဲဒၣ်လၢ ဒ်သိး club တခါအံၤန့ၣ်မ့ၢ်နီၤ, အဝဲန့ၣ် မ့ၢ်စ့ၢ်ကီးဝဲဒၣ် club တခါလၢအဆီၣ်ထွဲအီၤမ့ၢ်နီၤ, တဲဒၣ်လၢစးထီၣ်လၢသးထူဘီန့ၣ်မ့ၢ်နီၤ, သးထူဘီလၢအဝဲန့ၣ်ဖဲဖဲအံၤလီၤမ့ၢ်နီၤ, လၢ club တခါအံၤလီၤမ့ၢ်နီၤ. အဃိသတးန့ၣ် တဲဟ့ၣ်ဝဲဒၣ်သးတၢ်လဲၤခီဖျိသ့ၣ်ဒီး မၤလဲၤထီၣ်လဲၤထီသးဖးအါညါမ့ၢ်နီၤ. အဃိသတးန့ၣ် သးတအဲၣ်ဒိးဟးထီၣ်စ့ၢ်ကီးဒ်န့ၣ်ဘၣ်မ့ၢ်နီၤ. ဒီး အဝဲတဲဝဲဒၣ်အဝဲန့ၣ် Barcelona လၢမဟါကတလါန့ၣ်အီၤဒ်န့ၣ်နီၤ, တဲဝဲဒၣ်လၢ အဝဲအဲၣ်ဒိးဟးထီၣ်ဝဲဒၣ်လၢအဝဲန့ၣ် ကရၢတခါန့ၣ်အပူၤမ့ၢ်နီၤ, ခီဖျိလၢအဝဲန့ၣ် အ contract န့ၣ်ကလၢာ်လီၤမ့ၢ်နီၤ. ဘၣ်ဆၣ်ဒီးနီၤ အဝဲန့ၣ် Barcelona ဒ်န့ၣ်နီၤ တဲဝဲဒၣ်လၢအဝဲလၢ အဝဲမ့ၢ်အဲၣ်ဒိးဟးထီၣ်န့ၣ် အဝဲကဘၣ်ဟ့ၣ်လီၤက့ၤဝဲဒၣ်စ့န့ၣ်နီၤ 700 ကိးကွဲၢ်ညါနီၤ, 700 ကိးကွဲၢ်ညါနီၤ. ဒီးနဆိကမိၣ်စၢ်ဝဲပှၤတဂၤအံၤ စ့ကဘၣ်အိၣ်ဖးအါညါနီၤ. ဒီးတဲအီၤလၢနမ့ၢ်အဲၣ်ဒိးဟးထီၣ်လၢ club ပူၤနီၤ, နမ့ၢ်တအဲၣ်ဒိးထူဘီလၢ Barcelona လၢၤဘၣ်န့ၣ်နီၤ, နကဘၣ်ဟ့ၣ်လီၤဝဲဒၣ်စ့န့ၣ် 700 ကိးကွဲၢ်နီၤ, လၢစ့ dollar နီၤ. မ့မ့ၢ်ဒၣ်လၢ Euro မ့ၢ်နီၤ, အဝဲန့ၣ် ကီၢ်ယူရပၤစ့န့ၣ် ကမ့ၢ်ဝဲဒၣ် 700 ကိးကွဲၢ်လၢ Euro မ့ၢ်နီၤ. မ့မ့ၢ်ဒၣ်လၢအမဲရကၤစ့အီၤဒ်န့ၣ် ကမ့ၢ်ဒၣ် 824 ကိးကွဲၢ်မ့ၢ်နီၤ. ဘၣ်မနုၤဃိလဲၣ် Euro န့ၣ် အဝဲ အလုၢ်အပှ့ၤဒိၣ်န့ၢ်ဒံးအမဲရကၤစ့စဲးမ့ၢ်နီၤ. ဒီးအဝဲန့ၣ် Messi န့ၣ်မ့ၢ်နီၤ, အဝဲန့ၣ်ပှၤသ့ၣ်ညါအီၤဒ်အမ့ၢ်ဝဲဒၣ် ပှၤထူဝဲဒၣ်ဖျၢၣ်ထူစဲးနီၣ်တဂၤမ့ၢ်နီၤ, လၢအဝဲအတၢ်ဆၢကတီၢ်ပူၤန့ၣ် အဝဲဒိးန့ၢ်ဘၣ်ဝဲဒၣ်နီၤ World Player Award န့ၣ်မ့ၢ်နီၤ, ဃုဘျီညါနီၤ, ဃုဘျီနီၤ. ဘျီဒ်န့ၣ်နီၤ အတဲဝဲဒၣ်မ့ၢ်နီၤ, I wasn't happy and I wanted to leave မ့ၢ်နီၤ, တဲဒၣ်လၢသးသးတဖှံလၢ club တခါအံၤအပူၤဘၣ်မ့ၢ်နီၤ, လၢအဝဲန့ၣ် တၢ်ထူဘီအသ့တခါအံၤအပူၤအဃိန့ၣ် သးအဲၣ်ဒိးဟးထီၣ်မ့ၢ်နီၤ, တဲဝဲဒၣ်လၢ ဘၣ်ဆၣ်ဒီးပှၤတပျဲသးဘၣ်အဃိနီၤ, သးတအဲၣ်ဒိးကွၢ်ဆၢၣ်မဲာ်ဝဲဒၣ်ဒီး legal dispute မ့ၢ်နီၤ, ဘၣ်ဃးဝဲဒၣ်လၢ ကွီၢ်ဘျီသ့ၣ်မတၤသ့ၣ် လၢပှၤကလိာ်ကွီၢ်သ့ၣ်မတၤ သးတအဲၣ်ဒိးကွၢ်ဆၢၣ်မဲာ်ဘၣ်အဃိန့ၣ်နီၤ, တဲဝဲဒၣ်လၢသးကစဲးအဝဲန့ၣ်ထူကဒီးဘီလၢဆူညါတနံၤလၢ club တခါအံၤအဂီၢ်မ့ၢ်နီၤ, အဝဲတဲပျးဝဲဒၣ် goal.com မ့ၢ်နီၤ, ဒီးအတဲဝဲဒၣ်မ့ၢ်နီၤ, ဘၣ်မနုၤဃိလၢအဝဲထူဘီလၢ club တခါအံၤတမုာ်ဘၣ်လဲၣ်နီၤ, အဝဲတဲဝဲဒၣ်လၢ club တခါအံၤအ management မ့ၢ်နီၤ, အ management ပှၤလၢအဝဲန့ၣ်အပၢဆှၢရဲၣ်ကျဲၤတၢ်လၢအမ့ၢ်ဒၣ် Josep Maria Bartomeu နီၤ, Josep Maria Bartomeu န့ၣ် မ့ၢ်ဒၣ်ပှၤတဂၤလၢနမၤတၢ်ဒီးအီၤတမုာ်နီတစဲးဘၣ်မ့ၢ်နီၤ, disaster နီၤ, မ့ၢ်ပှၤတဂၤလၢနမၤတၢ်ဒီးအီၤတမုာ်ဘၣ်မ့ၢ်နီၤ, ဒီး ဘျီန့ၣ် ကျဲအိၣ်ဝဲဒၣ်အဂၤတဘိမ့ၢ်နီၤ, တဲဒၣ်လၢသးမ့ၢ်အဲၣ်ဒိးဟးထီၣ်န့ၣ် ကျဲအိၣ်ဝဲဒၣ်အဂၤတဘိန့ၣ် ကဲဒၣ်ကဘၣ်လဲၤထီၣ်ဒၣ်လၢကွီၢ်ဘျီမ့ၢ်နီၤ, ဘျီဒ်န့ၣ်နီၤ အတဲဝဲဒၣ်လၢသးတအဲၣ်ဒိးလဲၤထီၣ်ဝဲဒၣ်ကွီၢ်ဘျီလၢအဝဲန့ၣ်ထီဒါဒီးအဝဲန့ၣ် Barcelona ဘၣ်မ့ၢ်နီၤ, အတဲဝဲဒၣ်နီၤ သးအဲၣ်ဘၣ်ဝဲဒၣ် club တခါအံၤနီၤ, သးအဲၣ်ဘၣ်ဝဲဒၣ်ထူဘီကရၢတခါအံၤနီၤ, တဲဝဲဒၣ်နီၤ အဝဲန့ၣ် club တခါအံၤန့ၣ် ဟ့ၣ်သးတၢ်ခဲလၢာ်ခဲဆ့စးထီၣ်ဝဲဒၣ်လၢသးဟဲတုၤမ့ၢ်နီၤ, စးထီၣ်လၢသးဟဲတုၤနီၤ, ဒီးတဲဝဲဒၣ်မ့ၢ်ဝဲဒၣ်သးသးသမူမ့ၢ်နီၤ, အဃိသတးန့ၣ်နီၤ တဲဝဲဒၣ်လၢသးသူၣ်ထီၣ်ဝဲဒၣ်သးသးသမူ သးတၢ်အိၣ်မူဖဲအံၤအဃိသတးန့ၣ်နီၤ သးတအဲၣ်ဒိးလဲၤထီၣ်ကွီၢ်ဘျီဒီးအဝဲန့ၣ် လဲၤထီၣ်ကွီၢ်ဘျီဒီးအဝဲန့ၣ် club တခါအံၤဘၣ်မ့ၢ်နီၤ, အဃိသတးန့ၣ် ပာ်ဖျါထီၣ်ဝဲဒၣ်လၢအဝဲသ့ၣ်ညါဆၢတၢ်ဘျုးတၢ်ဖှိၣ်မ့ၢ်နီၤ, မၤဝဲဒၣ်မ့ၢ်တမုာ်ဒၣ်လဲာ်နီၤ ပှၤလၢအပၢဆှၢရဲၣ်ကျဲၤတၢ်ဖဲန့ၣ်နီၤ မ့ၢ်တဘၣ်လီၤဖီမံဒီး မၤဝဲမ့ၢ်တမုာ်ဒၣ်လဲာ် အသးမ့ၢ်တဖှံဒၣ်လဲာ်နီၤ အဝဲနၢ်ပၢၢ်ထွဲဝဲဒၣ်လၢနီၤ club တခါအံၤအဃိန့ၣ် အဝဲအတၢ်အိၣ်မူန့ၣ် ပတဲတၢ်လဲၣ် ဆီတလဲမ့ၢ်နီၤ, အဝဲဆီတလဲနီၤ ဒ်အတၢ်သ့တၢ်လၢ်အိၣ်အသိးဒီး အဝဲန့ၣ် club တခါအံၤဆီၣ်ထွဲအီၤဒီး အဝဲအမံၤဒိၣ်သၣ်ဒိၣ်မ့ၢ်ဧါနီၤ, အဃိသတးန့ၣ် အဝဲတဲဝဲဒၣ်လၢ သးတအဲၣ်ဒိးလဲၤထီၣ်ကွီၢ်ဘျီဒီးအဝဲန့ၣ် club တခါအံၤဘၣ်နီၤ, ဒီး အတဲဝဲဒၣ်လၢအဝဲအ contract မ့ၢ်နီၤ, အ contract နီၤ အလံာ်ဃံဃာ်လၢပတဲတၢ်လဲၣ် sign လီၤဃာ်လၢကထူဘီလၢ Barcelona club န့ၣ်နီၤ ကလၢာ်ဝဲဒၣ်လၢ လါယူၤအသီ 30 2021 မ့ၢ်နီၤ, ဒီး အတဲဝဲဒၣ်လၢ အဝဲကစဲးထူဒံးပီၤတုၤလၢနံၣ်နံၣ်မ့ၢ်နီၤ, တုၤလၢအဝဲန့ၣ် contract လၢာ်မ့ၢ်နီၤ, ဒီးတဲဝဲဒၣ်လၢခီဖျိလၢအဝဲန့ၣ်သးစဲးထူဝဲဒၣ်ဘီမ့ၢ်နီၤ, စဲးမၤကဒီးဆူညါတနံၤဝဲအံၤန့ၣ်နီၤ အဝဲကန့ၢ်ဘၣ်ဒၣ် bonus မ့ၢ်နီၤ, loyalty bonus န့ၣ်နီၤ 83.4 ကကွဲၢ်ညါမ့ၢ်နီၤ, စံးတၢ်န့ၣ် 83 ကကွဲၢ်ဒီး 4 ကလီၢ်ညါနီၤ တစှၤဘၣ်မ့ၢ်နီၤ, အဃိ အဃိသတးန့ၣ်နီၤ ဒီး သးမ့ၢ်ဟးထီၣ်စ့ၢ်ကီးန့ၣ် သးတဘၣ်ဟ့ၣ်ထွဲလၢၤစ့ဘၣ်မ့ၢ်နီၤ. အဃိသတးန့ၣ် လၢမုၢ်ကၢအီၤဒ်န့ၣ် အဝဲမ့ၢ်ဟးထီၣ်ဝဲဒၣ်ခဲခဲအံၤန့ၣ်အီၤဒ်န့ၣ် အဝဲဘၣ်ဟ့ၣ်ထွဲဝဲဒၣ်စ့န့ၣ် လၢစ့ dollar န့ၣ် ကမ့ၢ်ဝဲဒၣ် 700 ကွဲၢ်ကွဲၢ်ညါမ့ၢ်ဧါနီၤ ဖးအါညါနီၤ. ဘၣ်ဆၣ်ဒီးအဝဲမ့ၢ်တဟးထီၣ်ဝဲဘၣ်အီၤဒ်န့ၣ်နီၤ လၢအမၤတၢ်အဝဲန့ၣ် contract ဝဲန့ၣ် ကန့ၢ်ဘၣ်စ့ဒံး ဒီးလၢစ့ဝဲန့ၣ်အမဲာ်ညါ အဝဲကန့ၢ်ဝဲဒၣ် bonus န့ၣ် 83 ကွဲၢ်ကွဲၢ်ဒီး 4 ကလီၢ်ညါဒံးမ့ၢ်နီၤ. ဒီးအဝဲမ့ၢ်ဟးထီၣ်န့ၣ်နီၤ တဘၣ်ဟ့ၣ်ပိာ်ထွဲလၢၤစ့ဘၣ်နီၤ. ဒီးတဲဝဲဒၣ်လၢ အဝဲထူဘီၣ်ဝဲဒၣ်လၢအဝဲန့ၣ် Barcelona ဖဲန့ၣ်မ့ၢ်နီၤ အ goal န့ၣ်မ့ၢ်နီၤ လၢအထူဘီၣ်တကတီၢ်န့ၣ်မ့ၢ်နီၤ လၢစးထီၣ်လၢအ career စးထီၣ်န့ၣ်နီၤ အဝဲန့ၣ် Argentina international န့ၣ်နီၤ အထူဘီၣ် goal န့ၣ် 634 goal မ့ၢ်နီၤ. ဒီးအဝဲန့ၣ် မ့မ့ၢ်ဒၣ် goal လၢတၢ်မၤစၢၤန့ၣ်နီၤ 285 မ့ၢ်နီၤ တၢ်ခါန့ၣ်ဒ်တနၢ်ပၢၢ်ဘၣ် ကွဲးဝဲဒၣ်လၢ made 285 assists နီၤ in 731 appearance နီၤ. ဒီးအထူဘီၣ်ခဲလၢာ်ခဲဆ့န့ၣ်နီၤ 730 တဝီညါမ့ၢ်နီၤ 730 ကဘျီညါ ဖးအါညါနီၤ. ဒီး Messi န့ၣ်နီၤ အဝဲန့ၣ် အကဲဝဲဒၣ် Spanish champion အဘျီ 10 ညါမ့ၢ်နီၤ အမၤန့ၢ်ဝဲဒၣ် champion အဘျီ 10 ညါ ဒီးအန့ၢ်ဘၣ်ဝဲဒၣ် တၢ်လၤကပီၤနီၤ လၢအမ့ၢ်ဒၣ် UEFA Champion League နီၤ title လၢ Barcelona ပူၤန့ၣ်နီၤ လၢ အဝဲန့ၣ် 2006, 2009, 2011 ဒီး 2015 နီၤ. အဃိသတးန့ၣ် ပှၤတဂၤအံၤ အဝဲန့ၣ်ထူဘီၣ်ဖျဲးဒိၣ်မးနီၤ. အဝဲန့ၣ်မ့ၢ်ဝဲဒၣ် Messi အဂ့ၢ် အဃိသတးန့ၣ် သုကထံၣ်ဘၣ်ဒ် Messi ထူဘီၣ်လၢ Barcelona ကတုၤဝဲဒၣ်လၢ လါ June 2021 အပူၤဒံး ဒီးဖဲန့ၣ်အီၤဒ်န့ၣ် ဘၣ်သ့ၣ်သ့ၣ်လၢခံန့ၣ် အဝဲကဟးထီၣ်ဧါ ကမၤဒ်လဲၣ်တသ့ၣ်ညါဘၣ်မ့ၢ်နီၤ ကလဲၤပျီလၢ club အဂၤတခါတသ့ၣ်ညါဘၣ်. ဘၣ်ဆၣ်ဒီးယမ့ၢ်ကဲအီၤဒ် ယကမံလီၤအီၣ်ဘှဲဘှဲလၢဟံၣ်လီၤန့ၣ် စ့အိၣ်ဒီဒူၣ်လံနီၤ. အဝဲန့ၣ်မ့ၢ်ဝဲဒၣ် Messi အဂ့ၢ်န့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ်နီၤ ဒီးတဟါညါအံၤတၢ်ကစီၣ်န့ၣ် ကမ့ၢ်ဝဲဒၣ်ပှဲၤအံၤနီၤ. တဘၣ်သးပ့ၤနီၣ် subscribe တဂ့ၤနီၤ subscribe အဝဲန့ၣ် သုမ့ၢ်ကွၢ်ဝဲဒၣ် video ဝဲအံၤဆိကတၢၢ်ဘျီန့ၣ် subscribe ဒီးဟ့ၣ်ယၤ thumbs up ဒီးကွဲးလီၤဒၣ် comment အဂ့ၢ်န့ၣ်တက့ၢ်နီၤ. တၢ်ဘျုးလီၤ.